ဖါတံၢ် Texas အပှၤသးဘိ ဟဲက့ၤမၤအီၣ်တၢ်တူၢ်ငါလၢစီၤပျိဝါဒဲးမး, ဟဲက့ၤအဲၣ်လီၤတၢ်ဝံသးနီၤဝဲနီၤ, တၢ်မၤ တချုးတချုးတဖးန့ၣ်လီၤဝဲ, တၢ်နၤန့ၣ် အိၣ် ဘၣ်မဲာ်နီၤခဲနီၤ, တၢ်တခါန့ၣ် ပဖီဒၣ်ညၣ်လူၢ်ဒီး အဝဲဖိဆံးဒီးညၣ်လူၢ်ညၣ်ကိး, ညၣ်လူၢ်မးတဘိန့ၣ်ဖးန့ၣ်လီၤပှၤ, ဟဲက့ၤမၤမုာ်သးနီၤ, တဂီၤညါဖါတံၢ် Texas နီၢ်ဒိၣ်ခံဂၤမး, နီၢ်ဒိၣ်လၢ Texas တဂၤ, နီၢ်ဒိၣ်လၢမဲၢ်ပၢ်တဂၤနီၤ, ခဲဘျီခံခဲဘျီအါတက့ၢ်ပှၤကိးလီၤဝဲမ့ၢ်လၢနီၢ်ဒိၣ်မးနီၤ, နီၢ်ဒိၣ်န့ၣ် အဝဲကဲဝဲဒၣ်, အမ့ၢ် အမ့ၢ် အမ့ၢ်, အံၤလံ, ညၣ်လူၢ်ကသူန့ၣ်, ပှၤကညီဖိအမ့ၢ်လီၤ ညၣ်အုၣ်ထံလီၤဝဲ, ပှၤကညီအုၣ်ထံ, စွဲ နီၢ်ဒိၣ်လံ, နီၢ်ဒိၣ်လံမဲၢ်ပၢ်တဂၤ, တၢ်ခါအံၤလၢလၢဆးဆးလီၤမး နမူတကိးနီၤဝဲနီၤ, လဲၤဘ့မုၢ်ကၢလီၤခဲခဲလီၤ, ဘ့လီၤထံဂၤန့ၣ် အီၣ်မ့ၢ်န့ၣ်, ယၤလီၤဖဲလီၤ, ယၤလီၤ နမ့ၢ်သးလၢမ့ၤတခါနတဲမၤသး သးတဘၣ်ဂီၤတဒိၣ်ဘၣ်နီၤ, အီၣ်မ့ၢ်ဟဲန့ၣ်, ပှၤမဲၢ်ပၢ်ဖဲလီၤ, အီၣ်မ့ၢ် အီၣ်မ့ၢ် မၤလၢလၢ ပှၤလၢ ဟဲမ့ၢ်လၢ ဟဲလၢ, သုယိဆီၣ်တဟဲခီစံးလီၤ, ဟဲနုာ်လီၤလၢ YouTube စဲးဖိဒီးပဝဲ, မၤလီၤလၢ YouTube စဲး, ဖါတံၢ် Texas ဖါတံၢ် Texas ပျၢ်ဖျါမ့ၢ်သးစဲးဝဲဘၣ်ဒီး, ကဒုးလီၤနၤလၢ YouTube စဲး လၢဒ်အံၤ ဖါတံၢ် Texas လံ, ကွၢ် ဖိသၣ်မုၣ်အီၣ်မ့ၤဝဲ, ဖိသၣ်မုၣ်အီၣ်မ့ၤလၢညၣ်လူၢ်လီၤ, ကနၣ်, လၢန့ၣ်စးလဲၤခွါဟဲလၢတဂၤမး စးလဲၤခွါ စးလဲၤခွါ, ဝါ, မ့ၢ်ပာ်လၢပတၢ်ဂီၤမူကဲလဲၣ် နမ့ၢ်ပာ်မၤသးပီကဲဒံးဧါ, ဝါ စးလဲၤခွါ, အီၣ်မ့ၤ အီၣ်မ့ၤ, ညၣ်အုၣ်ထံတၢ်လီၤ ပှၤဝဲ, ဝါ, ရူလီၤသးမီကျ့သး, လီၤတဲာ်လံ, အဝဲတနံၤညါအံၤ, တၢ်တူၢ်ခွါတၢ်မီကျ့ခံထူၣ်သၢထူၣ် ယပှ့ၤလဲၤကၠီမး, အံၤဒ်နကွၢ်လၢသးညါ, လီၤကစူၢ်လီၤကစဲးဒီးစူၢ်န့ၣ် အဝဲ, သမူတကိးသမူလီၤကီးတၢ်မီကျ့, တၢ်တခါန့ၣ်တဲနီၤ, လီၤတဲာ်ပပပပ, တခါအိၣ်ဒီးဃ့တနီၤနီၤ, ဘၣ်ထၢမး ဘၣ်ထၢလီၤနဘၣ်က့ၤအဲၣ်ယၤချံ, အဲၣ်ယၤတဖျၢၣ်, ဖျၢၣ်ဖျၢၣ်ဖျၢၣ်, ဝါ, ကဆိဝဲ လၢနီၢ်ဒိၣ် Texas ဒီး နီၢ်ဒိၣ်မဲာ်ပာ်ထၢလီၤသးမီကျ့သးယၤ, ကနၣ်လီၤတကိး, ဘၣ်က့ၤအဲၣ်ယၤချံ, ကဲ, တုၤဒီးလၢ Robinson, ပကဟဲမၤဝဲဒၣ်, ပဖိ, ဟဲမၤပဖိတစဲးဒီးတကိးနီၤ, တရူးနံၤထီၣ်သီနီၤတကိး တရူးနံၤထီၣ်သီပှၤဆါလီၤမ့ၢ်မ့ၢ်, ပှၤဟ့ၣ်ဒုးအီၣ်ဝဲလၢတခါတခါတလိၣ်, မတၤလီၤ လူဆံဧါ, ဆါဝဲဒၣ်ဖဲန့ၣ်နီၤ, ကညီမုၢ်ဟါလၢပှၤကျါဒိၣ်ဒီးဂ့ၤသံဒီးပှၤ, ကနၣ် เพื่อสุขภาพ ใหม่สดทุกวัน และน้ำจิ้มรสเด็ดที่ต้องบอกว่าแอนน่ะซื้อทานแล้วอร่อยมาก เราอยู่เชียงใหม่เนาะ ก็มาอุดหนุนเขา อร่อยจริงนะคะ เราก็มาเลยค่ะ လီၤဝဲဒံးဖဲမး, ကဲဖဲမၤလၢစ့မုၢ်ဝံၤလံနီၤ တနံၤညါအံၤနီၤ, တၢ်အဲၣ်မုၢ်နံၤဝံၤလီၤခံမးနီၤ, ပကက့ၤ, ဒ်, ဒ်, တၢ်တၢ်နဟးထံၣ်လၢပှၤဝဲဒၣ်တမံၤနီတမံၤ, က့ၤဒီး, က့ၤဒီး တနံၤညါဝဲဆါရၣ်တရူးနံၤထီၣ်သီတကိး ร้านนี้นะ ข้าวหลามนะคะ ถ้านึกถึงข้าวหลามก็จะนึกถึงหนองบอน แต่ว่าข้าวหลาม แต่ยกมาไว้ที่นี่แล้ว เป็นข้าวหลามช็อตนะคะ ตัดเป็นที่เขาใส่ไส้มาแบบ ပှၤကျိထီၣ်ဟးဒီးကဒါလံကါဘၣ်, ด้วย โอ้โห อร่อย อร่อย เชฟเขาการันตีความอร่อย เขามาชิมทุกๆวันที่ ဆ့ကၤဘီဘီဒီးကါဘီဘီဃုာ်ဒံးဘၣ်ဒီး တနံၤညါအံၤထံၣ်ကနၣ်မ့ၢ်ပိာ်လၢယကပှ့ၤလီၤမး, ဘီဘီဒီးဖှဲးဒ်န့ၣ်, ပဟဲနုာ်လီၤလၢ စဲးဖးဒိၣ်သီဖျၢၣ် အါလၢပှၤဆါ TV တမံၤ ဝဲပလီၢ်ကီထးဂဲာ်တဘ့ၣ်, ပှၤဃုကွံာ်ထးဂဲာ်မးတကီး, ဃုထးဂဲာ်တအိၣ်ဝဲ အိၣ်လၢအဲၣ်ပှဲၤသးတိၣ်, အဲၣ်ပှဲၤသးတိၣ်တဲ, အဲၣ်ပှဲၤသးတိၣ်, သီၣ်ညါကျီကျီကျီ, avocado အတိၣ်, သီၣ်မတီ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 လၢ avocado လၢအတိၣ်, ဘူၣ်လီၤမ့ၢ်, နကဲဒၣ် ပှၤမံလိလီၤဒီး ဒီဒူၣ်ဒီထၢတကိး အိၣ်မ့ၢ်မ့ၢ်, အထီလၢကစီၤပၤနူၤကစီၤပူၤ, ဂ့ၤမးပှၤ ပှၤကၤဒီးအိၣ်ဒီးပျုၢ်ဒုးပျုၢ်ဒုးတဲအိၣ်နီၤ တပၢၤတၢ်ဘျီ တၢ်ဖီၣ်အၢမတၤလဲၣ် တပၢၤတၢ်အိၣ်န့ၣ်န့ၣ်အံၤဒီး တၢ်ပျုၢ် နကွၢ်မတၤလဲၣ် တၢ်ဖုကမဲာ် အဖုလံၤဟးတခါ ဖုစၢ်လံၤကဲ ဟဲက့ၤခီတၢ်ဘိၣ်လၢတိၢ်ဖီလာ်နီၤ အဝဲ James Bond ခီ ဘဲကျိး ကါအတၢ်ဘိၣ် တၢ်ဘိၣ်ဟဲထီၣ်လၢဘဲကျိးမး တၢ်တၢ်အဝဲပလံာ်ဆီလီၤက့ၤမုာ်မး တမူကီး တၢ်ခုၣ်မး လၢကါဟဲထီၣ်လၢန့ၣ်မး ခီမး ဟဲထီၣ်လၢဘဲကျိး လၢကါလဲၤထီၣ်လၢတၢ်ဘိၣ်တဘိၣ် ဟဲအိၣ်ခိးဆိကမိၣ်သးဖးဒိၣ်ကံဒီး ကံကဲငဲဖိဒီး တနံၤညါအံၤဟဲပှ့ၤတၢ်လၢ Mega Home န့ၣ် ဟဲပှ့ၤတၢ်မံလိဂၤတဖျၢၣ်တဂၤဒီး က့ၤတုၤလၢဟံၣ်တၢ်ပနီၣ်ဒီး ကိးညါလၢယိၤမုၢ်တဂၤ စဲးယၤ phone မး ဘၣ်ဟံးဒီးတဝီ တဒါ တဟါညါအံၤဒ် ပကဖီၣ်ချိၣ်မ့ၢ်တီနၤ ချိၣ်မ့ၢ်တီနၤ ဒီးတဲာ်ချိၣ်မ့ၢ်တီခံတီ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  ကဲ တဟါညါဒ် ပကဖီၣ်ချိၣ်မ့ၢ်တီလီၤ ချိၣ်မ့ၢ်တီ ချိၣ်မ့ၢ်တီ တခါန့ၣ် ဆီသူၣ်ဆီကထီနၤ က့ၤလီၤတုၤထံတဲာ် ဆီသူၣ်ဆီကထီ မၤဖီတုၤလၢထံလီၤကွံာ်စဲးနၤ ဘဲလီၤ မၤကျီၢ်ဆံး သံထီဘီဧၢ ဖိသဒါတဂၤ ထၢစဲးပသ့ၣ်မိၢ်ပၢ်တၢ်န့ၣ် Dada, what is this? Oh, it's tamarind. Yeah, tamarind. ဝ့ သံထီဘီဧၢ နကွၢ် အံၤ မၤကျီၢ်ဆံး အပၢ်ပှ့ၤ တၢ်တိာ်ကွၢ်တၢ်မၤပှ့ၤဒီထိၣ်မး အံၤ မၤစၢၤတၢ်သ့န့ၣ်လီၤ ဝ့ ယမါဧၢ နမ့ၢ်ပသ့ၣ်နဖိသဒါဒီး သးကလဲၤဒံးဝဲလၢ် ဒါသးလဲၤဒံးဧါ Dada wanna go again? အိၣ် ကနၤ သံထီဘီဧၢ ထၢဝဲတဘျီဒံးဘၣ် Dada, go again? သံထီဘီ I want to go again တဲဝဲဒၣ် ကနၤမိၢ်မၤစၢၤလံဒံး အမိၢ်တရူးမၤတီသး အိၣ် တဂၤနၤလိၤ ထၢကမိၢ်မၤတီသး မၤကျီသး မၤကျီဆံး ဖိသဒါဒၣ် ခုကဲဒၣ်တစဲးဖိဝါအိၣ်လၢ် မုၢ်လီၤနုာ်လံ မုၢ်လီၤနုာ်တဘ့ၣ် မ့ၢ်ဟဲထီၣ်တဘ့ၣ်လီၤ တကိး တၢ်အိၣ်မူနးကလီလီၤ တနံၤနံၤ ပျၢ်လံ ဖိသဒါမၤပျၢ်လံ ဝဲ မုၢ်နၤခီဒံး ဖိသဒါဒီး အဝဲမၤစၢၤတၢ်ခုနကွၢ် ဆိကမိၣ်သးမံန့ၣ်ဟီဒီး ပှၤဘံအီၣ်ချၢၣ်ဆံးဒီး ဘံကဒီး ပှၤတဂၤပှၤမၤစၢၤတၢ်ခု ပှၤသဒါလီၤစၢၤမိၢ် တဲအီၣ်မ့ၤအီၣ်မ့ၤလီၤ တဟါညါအံၤဒ် မၤကဒံကဒါမုၢ်ဟါတဘ့ၣ်အံၤနီၤ တဲနီၤ လၢအကျိာ်ဒီး လံ လံ ချိၣ်ဝဲ ချိၣ်ကသူတပၢၢ် ချိၣ်မ့ၢ်တီ လံအန့ၣ် ဆီသူၣ်ဆီကထီ ဒီးတနံၤတၢ်ဘီၣ်ချီနီၤ ညါအုၣ်ထံ ဝံၤဒီးလံ တနံၤဂီၢ် ဘဲယယၤနီၤ ပှၢ်နကွၢ်ယမါတနံၤညါကနၤ တၢ်ဖိမံၤအဒိၣ်တၢ်ဂ့ၤစ့ၢ်ကီးဘၣ် ယဲဒၣ် လီၢ်ခံတပူၤဘၣ်နီၤ ယလဲၤဟံးလီၤယမါဒီး ပှၤကျူထီၣ်လီၤမ့ၢ်ယါဒ်ပူၤဘၣ် အကျူထီၣ်မ့ၢ်ယါမ့ၢ်အခုၣ်ဝဲ နမ့ၢ်အီၤမ့ၢ်သံ ဖီဒၣ်သ့မး ကျူထီၣ်မ့ၢ် ချိၣ်န့ၣ် အဝဲဒိလီၤဝဲခံပထဲထဲထဲ ယမါဟးဘုအီၣ်ချိၣ်န့ၣ် ဘုဝဲကန့ၢ်ဘၣ်ဖျဲၣ် 20 ယဘုန့ၣ် ခံပတိာ်သၢတိာ် တၢ်စုဒ်အံၤဒ်သိးဒီး တၢ်သူ ပှၤဒိတၢ်သူ ဒိၣ်စိၤခိၣ်တဘ့ၣ်မး အလူၤကလၢာ်ဒီး အဝဲ မတၤလဲၣ် King Kong တဘ့ၣ်န့ၣ် ဃိလီၤလၢာ်ကျါန့ၣ် ထုးဝဲလဲၤဟးလီၤ အဝဲတဲဃာ်ဘၣ်ဒိဆါစဲးဝဲနီၤ ကကတဝံၤအီၤသ့ချိၣ်နၤနီၤ တယၤန့ၣ် ဃီန့ၣ် မၤသးယဲ အကျူထီၣ်မ့ၢ်တဝံၤအချိၣ်မဲာ်ဘှဲးန့ၣ် နကွၢ်လီၤအဲၣ်လီၤ သံထီဘီ ဟ့ၣ် တဲအမဲာ်ဆှး ချိၣ်ကသူဝဲ မၤတဝံၤတံၢ်ခံပဆွံး လၢညါအံၤတဝံၤတဘၣ် ယကၠီတဲဘၣ် တဲနဘၣ် မၤဆူၣ်တံၢ်ခံပထံၣ်ဘျီတဲ မ့ၢ်မၤတခွဲးမဲာ်တဘိ တီဘီချိၣ်လီၤဝဲနီၤ ချိၣ်မ့ၢ်တီမး ပှၤအံၤတၢ်လွဲတဖျိးလံဘၣ်နီၤ မ့ၢ် မ့ၢ်မၤနီၢ်ဆဲး အံၤ ချိၣ်မ့ၢ်တီ ချိၣ်မ့ၢ်တီတကွီၣ် တၢ်ဘျုးတၢ်ဖှိၣ်တမူတကိး